ဝဲလၢဂ့ၤန့ၣ်လၢဂ့ၤဟါလၢဂ့ၤ ဒီပုၢ်ဒီဝဲၢ်ခဲလၢာ်, တနံၤညါဒုးကပာ်ဖျါအါထီၣ်န့ၢ်သုတၢ်ကစီၣ်ဒုးတမ့ၢ်မး အိၣ်ဒၣ်တၢ်အိၣ်ဖှိၣ်အတၢ်ပာ်သး ဒီးအဝဲဒၣ်သုးက့ယဲၢ်နီၤ, KNU မုၢ်တြီၤနီၤ, အဝဲသ့ၣ် ဃ့ထီၣ်ဝဲဒၣ်တၢ်ဃ့ထီၣ်သၢထံၣ်မးနီၤ, သၢထံၣ်, ဒီးလၢတၢ်အိၣ်ဖှိၣ်အပူၤန့ၣ်, ဒီးတၢ်ဂ့ၢ်သ့ၣ်တဖၣ်အံၤဒုး တၢ်လၢအဃ့ထီၣ်ဝဲသ့ၣ်တဖၣ်အံၤဒုးဒီး ကမျၢၢ်ထံဖိကီၢ်ဖိဒုးဘၣ်သးသ့ၣ်ညါဝဲ, ဘၣ်မနုၤအဃိလဲၣ်န့ၣ်, တၢ်ဃ့ထီၣ်သ့ၣ်တဖၣ်န့ၣ် ကြၢးဝဲဘၣ်ဝဲလၢ အဝဲဒၣ် ကြၢးတဲဖျါအံၤမးနီၤ, ဘၣ်မနုၤအဃိလဲၣ်န့ၣ် ဆၢကတီၢ်တကီၢ်ခါခဲအံၤန့ၣ် တၢ်တၤထီၣ်ဝဲဒၣ်ဒီး အဝဲဒၣ် KNU အိၣ်ဒီဒူၣ် ခီဖျိလၢ ခိၣ်နၢ်နီၤ, ခိၣ်နၢ်တနီၤ, ခိၣ်နၢ်ခံဂၤသၢဂၤလၢ အတလူၤပိာ်ထွဲဝဲဒၣ် KNU တၢ်သိၣ်တၢ်သီဒီး ဟးမၤသကိးတၢ်ဒီး အဝဲဒၣ် ပှၤလၢ မူဖံညါသ့ၣ်တဖၣ်မးနီၤ, လၢတရူးသ့ၣ်တဖၣ်န့ၣ်အဃိန့ၣ်နီၤ, အဝဲဒၣ်တၢ်ဂ့ၢ်ကီဟဲကဲထီၣ်ဝဲမးနီၤ, ဘၣ်မနုၤဃိလဲၣ် ယနၢ်ပၢၢ်လၢဘၣ်မနုၤဃိလၢသုးက့သၢ သုးက့ယဲၢ်နီၤ အတၢ်ဃ့ထီၣ်တခါအံၤန့ၣ်နီၤ, လီၤဂ့ၤဒိၣ်မးနီၤ, တၢ်သံကွၢ်သၢထံၣ်န့ၣ် ဘၣ်မနုၤဃိလဲၣ်န့ၣ် တၢ်ဂ့ၢ်ကီလၢတၢ်ဘၣ်ဘှါစဲက့ၤအီၤလၢ ခိၣ်နၢ်လၢအတ ပိာ်လူၢ်ပိာ်ကျဲဘၣ်တစဲးန့ၣ်အဂီၢ်မးနီၤ, ဒ်သိးဒီး အဝဲဒၣ်ပကတဲလၢတၢ်ဂ့ၢ်သ့ၣ်တဖၣ်အံၤန့ၣ် တၢ်မ့ၢ်ဘၣ်ဘှါစဲက့ၤအီၤလၢဆိအချ့အီၤဒုန့ၣ် အဂ့ၤဒိၣ်မးနီၤ, အဃိန့ၣ် သုးက့ယဲၢ်တၢ်ပာ်သးတခါန့ၣ် ဂ့ၤဝဲဒၣ်လၢ တၢ်ပှၤစၢၤသွဲၣ်သီအဂီၢ်သ့ၣ်တဖၣ်နီၤ လၢကတီၢ်ခိၣ်ရိၣ်မဲခါဆူညါနီၤ, တၢ်န့ၣ်မ့ၢ်တၢ်လၢအရ့ဒိၣ်ဝဲ, ဘၣ်မနုၤအဃိလဲၣ်န့ၣ် တၢ်ဂ့ၢ်ကီလၢဟဲကဲထီၣ်သးသ့ၣ်တဖၣ်အံၤ တၢ်မ့ၢ်တဘှါစဲဘၣ်န့ၣ် ပမ့ၢ်ဝဲဒၣ်သးစၢ်လၢခံတစိၤနီၤ, ကဟံးထီၣ်ဖီထီၣ်ဝဲဒၣ်မူဒါ ဒီးကဘၣ်ဝံဝဲဒၣ် ပှၤလၢဟးမၤကဘျံးမၤကဘျၣ်တၢ်လၢကညီကီၢ်စဲၣ်ပူၤနီၤ, တၢ်ဝံသ့ၣ်တဖၣ်န့ၣ် မ့ၢ်တၢ်ဝံလၢအဃၢဝဲဒိၣ်မး, ဒီးမ့ၢ်စ့ၢ်ကီးတၢ်ဝံလၢဟီၣ်ခိၣ်ဒီတဖျၢၣ်တူၢ်လိာ်ဝဲတသ့ဘၣ်မးနီၤ, ဟီၣ်ခိၣ်ဒီတဖျၢၣ်တူၢ်လိာ်ဝဲတသ့ဘၣ်အဖီခိၣ်န့ၣ် ပှၤလၢခံတစိၤကဘၣ် မ့ၢ်ကဲထီၣ်ဘၣ်ခိၣ်နၢ်ဒီးကဘၣ်ဝံဝဲဒၣ်တၢ်ဝံဝဲအံၤန့ၣ် အဝဲဒၣ် မ့ၢ်တၢ်လီၤသးကညီၤဒိၣ်မး, တကြၢးလၢကဘၣ်ဝံဝဲဘၣ်အဃိန့ၣ်နီၤ အဝဲဒၣ်သုးက့ယဲၢ်သ့ၣ်တဖၣ် ကွဲးထီၣ်ပာ်ဖျါဝဲဒၣ် ဒ်န့ၣ်မးနီၤ. နာ်က့န့ၣ် ကဲသးမ့ၢ်ယတဲလၢတၢ်ဝံသ့ၣ်တဖၣ်န့ၣ် သုးက့ယဲၢ်ဒုး တဃ့ထီၣ်တဃ့ထီၣ်ဝဲဒ်န့ၣ်မး, နာ်က့အတၢ်ကွဲးအီၤဒုးန့ၣ် ယဖးဒုးဖျါဝဲဒၣ်ဒ်န့ၣ်မးနီၤ. အဃိန့ၣ် ဒ်သိးဒီးကညီဖိထံဖိကီၢ်ဖိလၢထံဂၤကီၢ်ဂၤန့ၣ် ကသ့ၣ်ညါဝဲဒၣ်တၢ်ဂ့ၢ်ကီ လၢဟဲကဲထီၣ်သးလၢ Congress တဘျီညါအံၤမးနီၤ, တၢ်ထံၣ်လီၤတလီၤပလိာ်ဘၣ်နီၤ. ဒ်သိးဒီး KNU အဝဲဒၣ်ကညီဒီကလုာ်စၢဖှိၣ်ကရၢမုၢ်တြီၤကီၢ်ရ့ၣ် ပာ်ဖျါဝဲအသိးန့ၣ်နီၤ, အဝဲဒၣ်မ့မ့ၢ်လၢသုးက့ခံဒီး လူၤပိာ်ထွဲဝဲသ့ၣ်ခံ မၤဒ်သိးဒီး အဝဲသ့ၣ်မၤဝဲအသိးလီၤ. တၢ်ထံၣ်ဒုးလီၤပလိာ်လီၤ. တၢ်ဂ့ၢ်သ့ၣ်တဖၣ်သၢထံၣ်ဒုးမ့ၢ်တၢ်လၢအရ့ဒိၣ်ဝဲ လၢတၢ်ပၢ လၢတၢ် Congress တဘျီညါအဂီၢ်မးနီၤ. မ့ၢ်ကျၢၤန့ၣ် အဝဲဒၣ်တၢ်ကရၢကရိတၢ်ဖံးတၢ်မၤဒီး တကြၢးဝဲလၢတၢ်ဘၣ်လဲၤဒီးမၤအီၤဒ်န့ၣ်မးနီၤ. တမ့ၢ်တမၤဒ်န့ၣ်ဘၣ်အီၤဒ်န့ၣ် ခါဆူညါဒီး နကလဲၤတၢ်န့ၣ်မ့ၢ်တၢ်ကီဒိၣ်မးနီၤ. အဃိန့ၣ် ပတဲအီၤဒ်န့ၣ် ထီဂီၤလီၤ. နာ်က့အီၤဒ်န့ၣ် ယကဖးဒုးသ့ၣ်ညါ ကဲသိးဒီးသုကသ့ၣ်ညါထွဲ တကီၢ်ခါတၢ်အိၣ်သးလၢထံလီၢ်ကီၢ်ပူၤ လၢတၢ်ဃုထၢတဘျီညါအံၤ ဘၣ်မနုၤဃိလၢ သုးက့ယဲၢ် ကၢထီၣ်အခံ သုးက့ခံသ့ၣ်တဖၣ်က့ၤက့ၤလဲၣ်န့ၣ် တၢ်ဂ့ၢ်တၢ်ပိာ်ထွဲသ့ၣ်တဖၣ်နီၤ ကဲသိးဒီးသုကသ့ၣ်ညါထွဲ သုကနၣ်မုာ်ဂ့ၤ တမုာ်ဂ့ၤ တမ့ၢ် အဝဲဒၣ် သုကနၣ်မုာ်တမုာ်ဒီး ကြၢးလၢကနၣ်အံၤမးနီၤ, ကြၢးလၢဃုသ့ၣ်ညါနီၤ, ကညီထံရူၢ်ကီၢ်သဲးတၢ်အိၣ်သး လၢပှၤစးဒံစးဂၤနီၤ ဟးမၤကြီတၢ်ဒီးဟးမၤကမူၤကမၣ်တၢ်, မ့ၢ်လၢပှၤစးဒံစးဂၤလၢအစဲးလီၤမံၤသ့ၣ်တဖၣ် လၢအမၤကမၣ်တၢ်သ့ၣ်တဖၣ်ဒီး တၢ်ဂ့ၢ်သ့ၣ်တဖၣ်ဒ်န့ၣ် ယကတဲ video လၢအဂၤတဘ့ၣ်, ဘၣ်မနုၤလဲၣ် တၢ်တခါဒ်န့ၣ် နမ့ၢ်တဲတခါတခါန့ၣ် အဝဲဒၣ်စဲဝဲဒိၣ်ဝဲတစဲးဖိမးနီၤ, နမ့ၢ်ယီခွဲးခွါဘျီဒီးအါတလၢဘျီ အဝဲဒၣ်ပှၤနၢ်ပၢၢ်ပှၤဖီၣ်အခိၣ်တကၠီၤခံတကၠီၤဘၣ်အဃိန့ၣ်နီၤ, အဃိန့ၣ် ယကပာ်ဖျါထဲလၢအဝဲဒၣ်သုးက့ယဲၢ်နီၤ အတၢ်ဃ့ထီၣ်ဝဲဒၣ်လၢ 27 သီနံၤန့ၣ်လီၤနီၤ. အဃိန့ၣ် အဝဲဒၣ်မ့ၢ်တၢ်လၢအဂ့ၤဒိၣ်မးလၢပကြၢးနၢ်ဟူထွဲအဂီၢ်မးနီၤ. နာ်က့အီၤဒ်န့ၣ် ပှၤတဟ့ၣ်ယၤအခွဲးလၢကပာ်ဖျါစ့ၢ်ကီးဘၣ်. နာ်က့အီၤဒ်န့ၣ် ယသးအိၣ်ပာ်ဖျါမးနီၤ, မ့ၢ်ယလီၤကီတၢ်ဆီတလဲစ့ၢ်ကီးလၢ KNU အကျါ ပတလီၤကီ လၢယၤတဂၤဒီး ယတလီၤကီဝဲဒၣ်ပှၤလၢ ဟးမၤကမၣ်တၢ်သ့ၣ်တဖၣ် ကဟဲနုာ်ပၣ်ဂုာ်ပၣ်ဂီၢ်လၢ KNU အတၢ်တီခိၣ်ရိၣ်မဲအပူၤအီၤမးနီၤ. အဃိန့ၣ် မ့ၢ်အဲၣ်ဒိးမၤအီၣ်စံးဘၣ်ယၤဒီး မၤအီၣ်လၢသုလီၢ်သုကျဲဒၣ်ဝဲ, လၢသု ဝါသနာအိၣ်ဖီခိၣ်န့ၣ်မၤအီၤနီၤ. မ့မ့ၢ်လၢပှၤဒီတကလုာ်တၢ်ဖံးတၢ်မၤအီၤဒ်န့ၣ် အဝဲဒၣ် ပတလီၤကီဘၣ်. ဒီးပက့ၤကမျၢၢ်အသိးဒီး တၢ်လၢပဘၣ် တၢ်လၢပလီၤကီအသိးန့ၣ် ပဘၣ်ပာ်ဖျါလီၤမးနီၤ. တၢ်လၢပတလီၤကီဘၣ်ဒီး ပတဘၣ်ပာ်ဖျါမးန့ၣ် ပအိၣ်ဒီးပ right လၢပကတဲတၢ်ဒီးပကပာ်ဖျါစ့ၢ်ကီးန့ၣ်လီၤနီၤ. အဃိန့ၣ် တၢ်ဂ့ၢ်ခိၣ်သ့ၣ်လၢ အဝဲဒၣ် KNU ကညီဒီကလုာ်စၢဖှိၣ်ကရၢ မုၢ်တြီၢ်ကီၢ်ရ့ၣ်ကီၢ်သူလ့ၤ အဝဲသ့ၣ်ပာ်ဖျါဒၣ်ဖဲ 27 သီ 4 လါ 2023 နံၣ်အနံၤမးနီၤ. အဝဲသ့ၣ်ကွဲးဒၣ်ဝဲဒၣ်လံာ်ဆူ ပှၤပၢၤလီၢ်ဆ့ၣ်နီၤ ခီဂဲၤ 17 ဝီတဝီနီၤ. KNU ကညီဒီကလုာ်စၢဖှိၣ်ကရၢလီၢ်ခၢၣ်သးအိၣ်န့ၣ်လီၤ. တၢ်ဂ့ၢ် တၢ်သးအိၣ်ပာ်ဖျါဝဲဒၣ်တၢ်ထံၣ်ဒီးတၢ်ဟ့ၣ်ကူၣ်, အဝဲသ့ၣ်ပာ်ဖျါဝဲဒၣ်တၢ်ထံၣ်ဒီးတၢ်ဟ့ၣ်ကူၣ်, ကွဲးအီၤလံာ်လၢ အဝဲဒၣ်ပှၤပၢၤလီၢ်ဆ့ၣ်နီၤလၢခီဂဲၤ 17 ဝီတဝီအိၣ်မးနီၤ. ဒ်တၢ်ဂ့ၢ်ဖျါလၢထးအသိးန့ၣ် အဲၣ်ဒိးပာ်ဖျါထီၣ်တၢ်ထံၣ်ဒီးတၢ်ဟ့ၣ်ကူၣ် ဘၣ်ထွဲတၢ်ဂ့ၢ်ကီလၢအအိၣ်ထီၣ်လၢ ပဒွဲပူၤခဲအံၤ ပကွၢ်ဆၢၣ်မဲာ်လဲၤခီဖျိကသ့အဂီၢ်, ဒ်ပပာ်ဖျါတ့ၢ်လၢအပူၤကွံာ်လၢလံာ်ပရၢမ့ၢ်ဂ့ၤ, မဲာ်သကိးမဲာ်မ့ၢ်ဂ့ၤ, တၢ်ဟံးဂ့ၢ်ဝီ ဘှါစဲအီၤ တအိၣ်တုၤလီၤထီၣ်ဘးအဃိ ခဲအံၤလီၢ်ခၢၣ်သး ခီဂဲၤ 17 ဝီတဝီ ပကီၢ်ရ့ၣ်ခၢၣ်စးတဖၣ် သးအိၣ်ပာ်ဖျါထီၣ်တၢ်ထံၣ် တၢ်ဟ့ၣ်ကူၣ် မ့ၢ်ဒ်လာ်အသိးအံၤန့ၣ်လီၤ. ယဆိကမိၣ်လၢအဝဲသ့ၣ် လံာ်တၢ်ပာ်ဖျါမ့ၢ်ဂ့ၤဒီး မဲာ်သကိးကိးမဲာ်မ့ၢ်ဂ့ၤန့ၣ် အဝဲသ့ၣ် ထံၣ်လိာ်သးအိၣ်သကိးအသးလီၤမးနီၤ. အဃိန့ၣ် တၢ်ဂ့ၢ် တၢတထံၣ်လၢအဝဲဒၣ်မုၢ်တြီၢ်ကီၢ်ရ့ၣ် သုးက့ 5 KNU အတၢ်ဃ့ထီၣ်တၢတထံၣ်န့ၣ်မ့ၢ်ဝဲဒၣ် အဆိကတၢၢ် လီၢ်ခၢၣ်သးပၢဆှၢတၢ်ကမံးတံာ် ကဟ့ၣ်စိဟ့ၣ်ကမီၤဝဲဖီၣ်ကျၢၤ ကယၤတၢ်ဘျၢကမံးတံာ် ကကရၢကရိဃုထၢထီၣ်ဝဲ တၢ်ဃိထံသ့ၣ်ညါကရူၢ်တဖု လၢအပၣ်ဃုာ်ဒီးပှၤသ့ပှၤဘၣ်, ပှၤလၢအနၢ်ပၢၢ်ထွဲတၢ်ဃိထံသ့ၣ်ညါအကျိၤအကျဲဒီး ပှၤလၢအကြၢးအဘၣ်တဖၣ်ဝံၤ ဟ့ၣ်စိဟ့ၣ်ကမီၤအီၤလၢကဃိထံသ့ၣ်ညါ တၢ်ဂ့ၢ်အစှၤကတၢၢ်လၢတလါအတီၢ်ပူၤဝံၤ ဖဲထီဘိကမံးတံာ်တၢ်အိၣ်ဖှိၣ်လၢမဲာ်သကိးမဲာ်အဆၢကတီၢ် ကရူၢ်တဖုအံၤ ကပာ်ဖျါထီၣ်က့ၤတၢ်ဃိထံသ့ၣ်ညါ အဆၢလၢအဒိးန့ၢ်ဘၣ်ဝဲတဖၣ် ဒ်ထီဘိကမံးတံာ်တၢၣ်ပီၣ်ဆၢတဲာ်ဝဲကသ့အဂီၢ်န့ၣ်လီၤ. ယဆိကမိၣ်လၢတၢ်ဂ့ၢ်တခါအဖီခိၣ် သုးက့ 5 အတၢ်ဃ့ထီၣ်တခါအဖီခိၣ်န့ၣ် ဆိကမိၣ်လၢထံဖိကီၢ်ဖိကမျၢၢ်သ့ၣ်တဖၣ် အသးကလီၤပလိာ်ထွဲလီၤမးနီၤ. ဘၣ်မနုၤလဲၣ်န့ၣ် တချုးလၢတၢ်ဃ့ထၢဘၣ်ကါအံၤတဲန့ၣ် အဝဲသ့ၣ်ကြၢးဒုးအိၣ်ထီၣ်ဝဲဒၣ်ကမံးတံာ်တဖုနီၤ လၢကလဲၤဃိထံသ့ၣ်ညါတၢ် လၢ တၢ်ကဲထီၣ်တၢ်ဂ့ၢ်ကီဟဲက့ၤအသးလၢ casino တၢ်ဂ့ၢ်သ့ၣ်အမီထိၣ်တလံဧါ တၢ်ဂ့ၢ်သ့ၣ်တဖၣ်န့ၣ်မးနီၤ. ဒ်သိးဒီးပှၤလဲၤဃိထံသ့ၣ်ညါတၢ် တၢ်ကဟ့ၣ်အီၤအခွဲးတလါနီၤ လၢကလဲၤဃိထံသ့ၣ်ညါတၢ်ဒီး က့ၤတၢၣ်ပီၣ်ပာ်ဖျါက့ၤတၢ်ဂ့ၢ်သ့ၣ်တဖၣ်ဒီး လၢခံဒီးတၢ်ကဆၢတဲာ်က့ၤကသ့အဂီၢ်မးနီၤ. အဝဲန့ၣ်မ့ၢ်တၢ်လၢအရ့ဒိၣ်ဒိၣ်မး ဘၣ်မနုၤလဲၣ်န့ၣ် မ့ၢ်လၢတၢ်ဃုထၢဒီးခိၣ်နၢ်ဒီးနဃုထၢတစိၢ်ဖိဝံၤလီၤ တမ့ၢ်တၢ်ဂ့ၢ်ကီ လၢတၢ်ဂ့ၢ်ကီလၢဟဲက့ၤအသးသ့ၣ်တဖၣ်န့ၣ် ပကဘှါစဲဒ်လဲၣ် ပကြၢးမၤဒ်လဲၣ် ပကြၢးတၢၣ်ပီၣ်တၢၣ်ပီတဲသကိး တၢ်ဘျဲးဘျဲးဘျီဘျီမးနီၤ. တၢ်န့ၣ်မ့ၢ်တၢ်လၢအရ့ဒိၣ်ဝဲ ဘၣ်မနုၤလဲၣ်န့ၣ် ပဘၣ် ပတၢ်ပၢၢ်ဆၢတန့ၢ်ဒံးဘၣ်အဃိန့ၣ် တၢ်ဂ့ၢ်ကီလၢဟဲက့ၤအသးသ့ၣ်တဖၣ်န့ၣ် ဘၣ်မၤလီၤ နတမၤတသ့ဘၣ်. ဒီးပကဆဲးလဲၤဒၣ်လၢနီၣ်ဂံၢ်ခံခါတခါနီၤ လၢတၢ်ဃ့ထီၣ်ခံထံၣ်တထံၣ်တၢ်ပာ်ဖျါန့ၣ် တၢ်ဂ့ၢ်ကီလၢအအိၣ်ထီၣ်ခဲအံၤ ခၢၣ်စးတဖၣ် မ့ၢ်တဲသကိးဒၣ်အီၤလၢကလံၤကျါန့ၣ် တဘံၣ်တဘၢဒီးတတုၤထီၣ်ထီၣ်ဘးအမဲာ်ညါ တၢ်နၢ်ပၢၢ်ကမၣ်လိာ်သးဒီးတၢ်ပာ်ဒ့ၣ်ပာ်ကမၣ်လိာ်သးကအါထီၣ်ဝဲအဃိ ဒ်သိးကတုၤလီၤထီၣ်ဘးအဂီၢ် ပထံၣ်လၢ ကြၢးတၢ်မၤက့ၤဝဲလီၢ်ခၢၣ်သးထီဘိကမံးတံာ် တၢ်ကူၣ်လိာ်တၢၣ်ပီၣ်တဲသကိးလၢ မဲာ်သကိးမဲာ် ပျီပျီဆှဲဆှဲဘျဲးဘျဲးဘျီဘျီန့ၣ်လီၤ. အဃိန့ၣ် ကဲ ယတဲပိၢ်နၤအံၤလီၤန့ၣ် အဝဲဒၣ်နကမၤ တၢ်အိၣ်ဖှိၣ်လၢကလံၤကျါလၢ Zoom သ့ၣ်တဖၣ်န့ၣ် ပှၤကိးဒဲးဒီးအဝဲသ့ၣ်ဒီးကဆိကမိၣ်လၢအဘံၣ်အဘၢလီၤ တဘံၣ်တဘၢဘၣ်. ဘၣ်မနုၤလဲၣ်န့ၣ် လံာ်က့မးန့ၣ် ဟဲတုၤလၢယအိၣ်အံၤန့ၣ် ကလဲၤဘံၣ်ကလဲၤဘၢဒ်လဲၣ်. အဝဲဒၣ်လၢ ဒုၣ်ဒါအိၣ်ဒ်လဲၣ်တုၤတကဲလၢၤဘၣ်လံာ်က့စဲ ဘၣ်မနုၤလဲၣ်န့ၣ် ကမံးတံာ်အပှၤ 55 ဂၤအကျါန့ၣ် အသးလၢ အဲၣ်ဒိးဟံးအီၣ်ကျိၣ်စ့လၢဒုၣ်ဒါအိၣ်န့ၣ် အိၣ်စ့ၢ်ကီးလီၤ. အဃိန့ၣ် ဘံၣ်ဘၢတသ့ဘၣ်. အဃိန့ၣ် တၢ်တဲလိာ်သးလၢကလံၤကျါန့ၣ် အဃိန့ၣ် မ့ၢ်တၢ်ပာ်ဒ့ၣ်ပာ်ကမၣ်လိာ်သးအိၣ်ဘျီဒီး နကတဲကလံၤကျါဒီးလၢန internet line တဂ့ၤတၢ်တဂ့ၤ ကတဲတၢ်ကတိၤတိၤကတၢၢ်တၢ် ပှၤလၢဘၣ်သးတဲအါဒီးတဲအါတသ့ ပှၤလၢ ဘၣ်သးဟ့ၣ်အတၢ်ထံၣ်ဒီးဟ့ၣ်ဝဲ အဝဲဒၣ်တၢ်ဆၢကတီၢ်တအိၣ်နီၤ အဝဲဒၣ် ဘျီန့ၣ် တုၤလၢတၢ်ဂ့ၢ်ကီတခါန့ၣ် မ့ၢ်ကဲထီၣ်တၢ်နၢ်ပၢၢ်ကမၣ်လိာ်သးအိၣ်ထီၣ် တၢ်ပာ်ဒ့ၣ်ပာ်ကမၣ်လိာ်သးန့ၣ် အိၣ်ထီၣ်လီၤ. ပပှၤကညီန့ၣ် တစိၤဘၣ်တစိၤ တစိၤဘၣ်တစိၤန့ၣ် တၢ်ပာ်ဒ့ၣ်ပာ်ကမၣ်လိာ်သးန့ၣ် အကတၢၢ်တသ့နီတဘျီဘၣ်. ဆးထီၣ်လၢတၢ်ပၢၢ်ဆၢအပူၤနာ်က့န့ၣ် ဟဲက့ၤငဲၤငါတၢ်လီၢ်ခံအိၣ်ဒီဒူၣ်, တဟးထီၣ်တၢ်ပၢၢ်ဆၢပူၤဘျ့ဘျ့ဆှီဆှီဘၣ်အိၣ်ဒီဒူၣ်, တၢ်ဂ့ၢ်ကီသ့ၣ်တဖၣ်န့ၣ်အိၣ် ဟဲပိာ်ထွဲအသးတုၤလၢပစိၤခဲအံၤ, အဃိန့ၣ်ကဲလၢပစိၤတစိၤန့ၣ် သုတအိၣ်ထီၣ်လၢတဂ့ၤအဂီၢ်ဒီးန့ၣ် ယထံၣ်လၢအဝဲသ့ၣ်မၤဝဲဒ်န့ၣ် မ့ၢ်တၢ်လၢအဂ့ၤဒိၣ်မး, ဘၣ်မနုၤလဲၣ် တၢ်ဘၣ်အၢလၢ ဟဲဘၣ်အၢသ့ၣ်တဖၣ်န့ၣ် တၢ်ကဘၣ်သ့ကၠီက့ၤအီၤဒီးထိးပျီက့ၤအီၤ, လၢစဲးပၠးကမူၣ်ကသံၣ်စဲန့ၣ် ဘၣ်မၤပျီက့ၤအီၤပျီပျီဆှဲဆှဲလီၤ. ဟဲအိၣ်ဘံဘူစၢၤသၢသးယါန့ၣ် အဝဲဒၣ် တကြၢးဝဲဘၣ်ဝဲလၢၤဘၣ်မ့ၢ်နီၤ. ဘၣ်န့ၣ်ခဲခဲန့ၣ် ထံကီၢ်ဟီၣ်ခိၣ်ဒီတဘ့ၣ်နာ်က့န့ၣ် အဝဲဒၣ်တၢ်လဲၤထီၣ်လဲၤထီအိၣ်ထီၣ်လံ ပကမၤဒ်သိးခံလၢညါဒုးတသ့လၢၤဘၣ်. အဃိန့ၣ် ကဲသိးအဝဲသ့ၣ်ကွဲးဖျါတ့ဖျါလၢတၢ်မၤလၢကလံၤကျါန့ၣ် တဘံၣ်တဘၢဘၣ်မ့ၢ်နီၤ တဘံၣ်တဘၢဘၣ်လီၤတံၢ်ယၤဒီး တၢ်ယၤမးယသ့ၣ်ညါအံၤနီၤ ခဲခဲန့ၣ် ယဒုးသ့ၣ်ညါမ့ၢ်လၢထံဖိကီၢ်ဖိကမျၢၢ်ခဲလၢာ်န့ၣ် ကသ့ၣ်ညါဝဲအဂီၢ်န့ၣ် အဝဲ ဆၢန့ၣ်ပတီၢ်ဒီး ဆိကမိၣ်လၢခိၣ်နၢ်သ့ၣ်တဖၣ်ဒီးကနၢ်ပၢၢ်အါထီၣ်ဝဲဒိၣ်ထီၣ်ဝဲမ့ၢ်နီၤ တၢ်ဘံၣ်တၢ်ဘၢအခီပညီန့ၣ် မ့ၢ်တၢ်မနုၤလဲၣ်န့ၣ် အဝဲဒၣ်သၢထံၣ်တထံၣ်န့ၣ် ကွဲးဝဲဒၣ်လၢ ထီဘိကမ့ၢ်တံာ် ကထံၣ်လိာ်အသးလၢမဲာ်သကိးမဲာ် ဒီးကူၣ်လိာ်သကိးတၢ်ဂ့ၢ်ပျီပျီဆှဲဆှဲဘျဲဘျဲဘျီဘျီကသ့အဂီၢ် ဒီးကးဒိၣ် ကွဲးဝဲဒၣ် နီၣ်ဂံၢ်သၢန့ၣ် အိၣ်ဒၣ်လၢကးဒိၣ် အဝဲသ့ၣ်ခွဲးဝဲဒၣ်မ့ၢ်နီၤ အိၣ်ဒၣ်ကးဒိၣ် ခးကဝီၤဂၤစံးမ့ၢ်နီၤ ဒီးလၢကးဒိၣ်န့ၣ် ကွဲးဝဲဒၣ်လၢ လိၣ်စ့ၢ်ကီးဝဲ တၢ်လီၢ်လၢအကြၢးအဘၣ်လၢအအိၣ်ဒီးတၢ်ဘံၣ်တၢ်ဘၢ အဝဲန့ၣ်တၢ်ဘံၣ်တၢ်ဘၢန့ၣ်မ့ၢ်တၢ်လၢအရ့ဒိၣ်လၢ တၢ်ကထံၣ်လိာ်တၢၣ်ပီၣ်သကိးသး ဒီးကတဲအသးပျီပျီဆှဲဆှဲအဂီၢ်န့ၣ် မ့ၢ်တၢ်ဘံၣ်တၢ်ဘၢန့ၣ် မ့ၢ်တၢ်လၢအရ့ဒိၣ်ဝဲ ပှၤဂၤထံၣ်ဝဲလီၤမ့ၢ်နီၤ တၢ်လဲၤခီဖျိအိၣ်ဝဲဒၣ်လၢသုးက့ယဲၢ်တဘျီခံဘျီလံ လၢခိၣ်နၢ်ဒိၣ်ထီၣ်အိၣ်ဖှိၣ်သ့ၣ်တဖၣ် လၢသုးမုၢ်ဒိၣ်မးန့ၣ်အိၣ်ဖှိၣ်န့ၣ်မးန့ၣ် ဒၣ်ဟဲတၢၤလီၤကဘီယူၤ လၢကျိချံဖးဒိၣ်န့ၣ် ဘၣ်ဒ်မ့ၢ်နီၤ ဝဲတၢ်ဂ့ၢ်သ့ၣ်တဖၣ်န့ၣ် ကမျၢၢ်ထံဖိကီၢ်ဖိဒီးတနီၤဒီးကသ့ၣ်ညါထွဲဝဲတၢ်ဂ့ၢ်သ့ၣ်တဖၣ်န့ၣ် တၢ်ဂ့ၢ်ကီလၢဘၣ်ဃးလၢ အိၣ်ဖှိၣ်တဘျီတဘျီဂ့ၤန့ၣ် ဒုၣ်ဒါကဘီယူၤန့ၣ် ဟဲလူၤဝဲဘၣ်ထီဘိလီၤ. ဘၣ်မနုၤဃိလဲၣ်န့ၣ် တၢ်ညၣ်ကျါန့ၣ်လၢအအိၣ်ဝဲအဃိန့ၣ်လီၤ. ဒီးခံခါတခါခးကဝီၤ တၢ်ဂ့ၢ်လၢအသီၣ်ထီၣ်သဲထီၣ်လၢ အဘၣ်ဘျးဒီးပ KNU တၢ်ကရၢကရိအခိၣ်အနၢ်အသိး အကျါတနီၤ တၢ်ကဃဲၣ်လီၤဘှါလီၤက့ၤအီၤ ပျီပျီဆှဲဆှဲဘျဲဘျဲဘျီဘျီ အိၣ်ဃုာ်ဒီးတၢ်ရဲၣ်တၢ်ကျဲၤ ဟံးဂ့ၢ်ဝီ ကျိၤကျဲလီၤတံၢ်လီၤဆဲး တုၤမၤန့ၢ်တၢ်သူၣ်ဃူသးလီၤပလိာ်တစုန့ၣ်လီၤ. တၢ်ခါဒုးဆိကမိၣ်လၢယဖးဒီး သုကနၢ်ပၢၢ်စံးလီၤနီၤ ဒီးခိၣ်နၢ် လၢ KNU တၢ်ကရၢကရိအခိၣ်အနၢ်အကျါဒီး လၢတၢ်ဂ့ၢ်ကီလၢဟဲကဲထီၣ်သးဒီး တၢ်ကဘၣ်ဘှါစဲအီၤပျီပျီဆှဲဆှဲမ့ၢ်နီၤ ဘျဲဘျဲဘျီဘျီ တၢ်သ့ၣ်တဖၣ်တၢ်မၤမ့ၢ်ဘျဲဘျဲဘျီဘျီမးန့ၣ် တၢ်သူၣ်ခုသးခု တၢ်လီၤပလိာ် ဒီးတၢ်ခိၣ်သးစုဒုးကဃ့ထီၣ်ဝဲတစဲးဖိမ့ၢ်နီၤ မ့ၢ်အိၣ်ဒံးတကဲဒုး အဝဲဒၣ်အဆင်ပြေဘၣ် ဒီးနီၣ်ဂံၢ်သၢ ဂၤစံး ကွဲးဝဲဒၣ်လၢ ထီဘိကမံးတံာ်ကတၢၢ်ပီၣ်ဒီး ပာ်လီၤက့ၤတၢ်ဆၢတဲာ်လၢ ကမၤက့ၤဒီကလုာ်တၢ်ကူၣ်လိာ်တၢၣ်ပီၣ်အပျဲၢ်စီဒ်သိး ပကဒိးန့ၢ်ဘၣ်က့ၤ KNU အတၢ်လဲၤဆူညါအဂီၢ်ဝံၤမး မၤက့ၤလီၢ်ခၢၣ်သး Congress န့ၣ်လီၤ. အတၢ်ဂ့ၢ်န့ၣ် အိၣ်ဝဲဒၣ် နီၣ်ဂံၢ်သၢတခါ အိၣ်ဝဲဒၣ်ကးဒိၣ်ခးဂီၤဂၤစံးမ့ၢ်နီၤ. အဃိန့ၣ် ဒီးလၢတၢ်ဂ့ၢ်လၢအဝဲသ့ၣ်ကွဲးလၢအလီၢ်ခံကတၢၢ်န့ၣ်မ့ၢ်နီၤ အိၣ်ဝဲတစဲးဖိ တၢ်ခါန့ၣ် လီၤစ့ၢ်မုာ်သးဘၣ်ယၤ ဖးလံာ်ခါဘၣ်တစဲးဖိဒီးအိၣ်13မံးနံးလံ 14မံးနံးလံ အဃိန့ၣ် ဘၣ်မၤဖုၣ်လီၤစဲး လၢဖး ယဖးအဖီခိၣ်ဒီး ဆိကမိၣ်လၢသုနၢ်ပၢၢ်စဲးအီၤလီၤနီၤ. ဒီးကွဲးဝဲဒၣ်လီၢ်ခံကတၢၢ်န့ၣ် တိၢ်နီၣ် ဒ်ပပာ်ဖျါထီၣ်တၢ်ဂ့ၢ်လၢအဖီခိၣ်အသိး ခိၣ်နၢ်မ့ၢ်တဟံးဂ့ၢ်ဝီဘၣ်န့ၣ် ဒ်ပပာ်ဖျါထီၣ်တၢ်ဂ့ၢ်လၢအဖီခိၣ်အသိး ခိၣ်နၢ်မ့ၢ်တဟံးဂ့ၢ်ဝီဝဲဘၣ်န့ၣ် ဒ်ပတၢ်အိၣ်ဆၢထၢၣ်အသိး ပကအိၣ်ဆၢထၢၣ်အီၤဒ်အလီၢ်လီၢ်အသိးန့ၣ်လီၤ. တၢ်ဂ့ၢ်ဖိတခါ ဒ်ပတၢ်အိၣ်ဆၢထၢၣ်အသိးနီၤ ပကအိၣ်ဆၢထၢၣ်ဒ်အလီၢ်လီၢ်အသိးန့ၣ်လီၤ. အဃိန့ၣ် တၢ်ဂ့ၢ်ကီလၢ KNU မ့ၢ်တမၤဘှါစဲက့ၤဝဲဒၣ် ကဲသိးဒီးတၢ်လိၣ်ဘၣ် ကဲသိးဒီးပှၤသ့ၣ်တဖၣ်န့ၣ်နီၤ အတၢ်ဂ့ၢ်တၢ်မူၤတၢ်ရၢ်သ့ၣ်တဖၣ်န့ၣ် မ့ၢ်တဝံၤဘၣ် အဝဲဒၣ်မုၢ်တြီၢ်ကီၢ်ရ့ၣ်သုးက့ယဲၢ်ဒုး ကအိၣ်ဝဲဒၣ်ဒ်အလီၢ်လီၢ်အသိးန့ၣ်လီၤ. ကဂဲၤဆၢဒ်အလီၢ်လီၢ်အသိးလီၤ. အဃိန့ၣ် သုမ့ၢ်တမၤဘၣ်အီၤဒီး အခီပညီန့ၣ် သုမၤခီကြဲးလၢခံနၤန့ၣ် တၢ်ဘၣ်ထွဲတအိၣ်ဘၣ်, တၢ်ကထီၣ်တၢ်အိၣ်ဖှိၣ်နၤအံၤတအိၣ်ဘၣ်. ကွဲးဒၣ်လံာ်ကွဲးဒိန့ၣ် တၢန့ၣ်လံာ်ပာ်ကီၤ ဘျီန့ၣ် ခီကြဲးခၢၣ်စးတဖၣ် လီၢ်ခၢၣ်သး ခီကြဲး17ဝီတဝီ KNU ကညီဒီကလုာ်စၢဖှိၣ်ကရၢ မုၢ်တြီၢ်ကီၢ်ရ့ၣ် ယဆိကမိၣ်လၢတၢ်ဂ့ၢ်သ့ၣ်တဖၣ်ဒုးဖးဖျါပၠးသုကဲဒီး ဆိကမိၣ်လၢသုနၢ်ပၢၢ်ထွဲကဂ့ၤလီၤမ့ၢ်နီၤ. ဆိကမိၣ်လၢတၢ်ဂ့ၢ်တခါဖးဖျါဒုးဒီး ခိၣ်နၢ်တနီၤနီၤဒီး အဝဲဒၣ်အသးတမုာ်မးဒုးကအိၣ်ဂၤလၢနီၤ နာ်က့မၤတဘၣ်ဘၣ် လၢတၢ်ဂ့ၢ်လၢဘၣ်ပာ်ဖျါန့ၣ်ဘၣ်ပာ်ဖျါလီၤ. ဘၣ်မနုၤလဲၣ်န့ၣ် ခီဖျိလၢတၢ်မၤကဘျံးကဘျၣ် တၢ်အိၣ်အါလၢပခိၣ်ပနၢ်ကျါအဃိန့ၣ် တၢ်ဂ့ၢ်ကီဟဲလူၤပိာ်ထွဲထီၣ်အသးအခံ ဒီးတၢ်ပၢၢ်ဆၢသ့ၣ်တဖၣ်ယံာ်ထီၣ်ထၢထီၣ်ဝဲနီၤ. အဃိန့ၣ် ဝဲပကဲသးစၢ်ခဲတစိၤဒီး ပတလီၤကီလၢၤဘၣ်, ပလီၤကီလၢ တၢ်ဂ့ၤထီၣ်ကအိၣ်ထီၣ်ခါဆူညါကွ့ၢ်ကွ့ၢ်လီၤ. တၢ်က့ၤလၢလီၢ်ခံ ပတလီၤကီဘၣ်. ပလီၤကီတၢ်ကမၤဂ့ၤထီၣ်တၢ် လၢတၢ်ခီကရၢတၢ်ဖံးတၢ်မၤမ့ၢ်ဂ့ၤနီၤ, တၢ်သိၣ်တၢ်သီတၢ်ဘျၢမ့ၢ်ဂ့ၤ, တၢ်ကဖီၣ်ဃံးဃီၣ်ဒီၣ်က့ၤဝဲဒၣ်တၢ်ဖံးတၢ်မၤသ့ၣ်တဖၣ်နီၤ, ခိၣ်နၢ်လၢဟးလီၤမုၢ်လီၤဖျ့လၢပှၤအကျါနီၤ, ဟးအီၣ်ပှၤကျိၣ်ပှၤစ့သ့ၣ်တဖၣ်အဂီၢ်ဒုဒီး အဝဲကဲသိးသုတအိၣ်ထီၣ်လၢၤတဂ့ၤအဂီၢ်မးနီၤ. ဘၣ်မနုၤလဲၣ် မ့ၢ်ကွၢ်လၢပအိၣ်ဖဲထံဒိၣ်ကီၢ်လဲၢ်န့ၣ်မးန့ၣ် နကဲကီၢ်ခိၣ်တဂၤဘၣ် နလဲၤသူဝဲဒၣ်တၢ်ကရၢကရိအစ့ကးတဘ့ၣ်မး နလဲၤသူအစ့ကးလၢနကလဲၤပှ့ၤအီၣ်ခိၣ်ကးခိၣ်လၢတကိးဘၣ် နလဲၤပှ့ၤအီၣ်တန့ၢ်ဘၣ်. နမ့ၢ်လဲၤပှ့ၤအီၣ်န့ၣ် ပှၤမ့ၢ်သ့ၣ်ညါန့ၣ် ပှၤစူၤစွဲနၤ လၢနဃုအီၣ်ကျိၣ်ဃုအီၣ်စ့လီၤ. အန့ၣ်အီၣ်ခိၣ်ကးခိၣ်လၢတကိးန့ၣ် ဖဲန့ၣ် 15 ဘး 16 ဘးလီၤ. တမ့ၢ်တၢ်လုၢ်ပှ့ၤနီတမံၤဘၣ်. နန့ၢ်လါလဲန့ၣ် အပှ့ၤဒိၣ်န့ၢ်တၢ် 15 ဘး 16 ဘးန့ၣ်. အဃိန့ၣ် အဝဲသ့ၣ်မ့ၢ်မၤဝဲတၢ်ဂ့ၤထီၣ်ဝဲဒ်န့ၣ်အီၤဒ်န့ၣ် မ့ၢ်တၢ်လၢဂ့ၤဝဲဒိၣ်မးနီၤ. ထံၣ်န့ၣ်အဒုဒီး ပကတဲပာ်စၢၤပှဲၤလီၤ. အဝဲဒၣ်ပတတဲထီလၢၤဘၣ်. ဆိကမိၣ်လၢကမျၢၢ်သ့ၣ်တဖၣ် မ့ၢ်သ့ၣ်ညါတၢ်ဂ့ၢ်ဒ်အံၤအီၤဒုဒီး ကပာ်သူၣ်ပာ်သးအါထီၣ်ဝဲနီၤ. ကြၢးဆီၣ်သနံးဝဲဒၣ် ပှၤလၢအဂဲၤဆၢထၢၣ်လၢတတီတလိၤဘၣ်သ့ၣ်တဖၣ်န့ၣ် မ့ၢ်တၢ်မနုၤသ့ၣ်တဖၣ်လဲၣ်န့ၣ် အိၣ်ဒၣ်လၢသုစုပူၤလီၤ. ယမူဒါအိၣ်လၢယပာ်ဖျါန့ၢ်သုဒီး ယပာ်ဖျါန့ၢ်သုလီၤ. အဃိန့ၣ် တၢ်ဘျုးဖးဒိၣ်, တၢ်ပာ်ဖျါဒုကမ့ၢ်ဒၣ်ပှဲၤလီၤနီၤ.